Hello ဒီပုၢ်ဝဲၢ်သ့ၣ်, ခဲအံၤန့ၣ် ယကတဲပၠးဝဲဒၣ်သု တၢ်မၤသးလီၤဆီလီၤလးလၢအကဲဝဲဒၣ်လၢ ပၢ်တဂၤအတၢ်အဲၣ် ဒီးအတၢ်နာ်တဝဲန့ၣ်နီၤ မၤပူၤဖျဲးဝဲဒၣ်အဖိခွါတဂၤတၢ်အိၣ်မူန့ၣ်လီၤ. အဃိန့ၣ် နမ့ၢ်ကွၢ်ဒၣ် channel ဆိကတၢၢ်ဘျီန့ၣ် subscribe ပာ်လၢ YouTube channel, follow စ့ၢ်ကီးဒၣ် Facebook page န့ၣ်တက့ၢ်. ဒီးတၢ်မၤသးဝဲအံၤန့ၣ် ကဲထီၣ်ဝဲဒၣ်လၢ Houston, Texas လၢ 2015 ထီၣ်သီသီဖဲန့ၣ်, ဒီး Joe Pickering တဝဲန့ၣ် မ့ၢ်ဒၣ်ပှၤတဂၤလၢအိၣ်ဝဲဒၣ်လၢတၢ်ဆါတခါန့ၣ် ညီနုၢ်န့ၣ် တၢ်ထီၣ်ဝဲဒၣ်, တၢ်ထီၣ်ဝဲန့ၣ် အသးပ့ၤနီၣ်သးကန့ၣ်သ့ၣ်န့ၣ် ကဲထီၣ်ဝဲဒၣ်စးလၢအဖိသၣ်လံၤလံၤနီၤ. ဘၣ်ဆၣ်ဒီးနီၤ အဝဲအိၣ်မူဝဲဒၣ် တုၤလၢအသးနံၣ်ဝဲဒၣ် 27 နံၣ်ဝဲန့ၣ်နီၤ, ဘျီတနံၤတဝဲန့ၣ်နီၤ အဝဲန့ၣ် stroke မ့ၢ်နီၤ, ဒ်သိးတၢ်ထီၣ်ဝဲဒၣ်ကန့ၣ်အီၤန့ၣ် အဝဲသးပ့ၤနီၣ်သးန့ၣ် အဟံၣ်ဖိဃီဖိသ့ၣ်တဖၣ်န့ၣ် ဘၣ်ကိၢ်ဘၣ်ဂီၤတၢ်နီၤ, ဘျီန့ၣ် လဲၤဆှၢကရီဝဲဒၣ်လၢတၢ်ဆါဟံၣ်န့ၣ်လီၤ. ဒီးတၢ်ဆါဟံၣ်လၢအလဲၤဆှၢဝဲဒၣ်အီၤန့ၣ် အမံၤမ့ၢ်ဝဲဒၣ် Tomball Regional Medical Center လၢအဝဲဒၣ်လၢ Houston, Texas ဖဲန့ၣ်ဒၣ်ဝဲနီၤ. ဒီးတၢ်တဂီၤန့ၣ် Joe Pickering အပၢ်တဝဲန့ၣ် အဝဲလီၤဂာ်လၢအမဲာ်ဟံၣ်ကဲးကဲးအဃိန့ၣ် ဖဲလၢအလဲၤလၢတၢ်ဆါဟံၣ်န့ၣ် အကတိၤတၢ်ဒ်သိး အ့ၣ်စူၤအ့န့လၢ nurse ကသံၣ်သရၣ်သ့ၣ်အလိၤအဃိန့ၣ်နီၤ, nurse ကသံၣ်သရၣ်သ့ၣ်န့ၣ်နီၤ အဝဲန့ၣ်တၢ်ဘၣ်အီၤတမုာ်ဘၣ်. ဖဲန့ၣ်အဟံၣ်ဖိဃီဖိမၢအက့ၤဝဲဒၣ်လၢဟံၣ်နီၤ, ဒီးအဝဲက့ၤဝဲဒၣ်လၢဟံၣ်နီၤ, Joe Pickering အပၢ်န့ၣ် အသးနံၣ်ဝဲဒၣ် 59 နံၣ်ဖဲန့ၣ်ဆၢကတီၢ်န့ၣ်နီၤ. ဘျီဒ်န့ၣ် ကသံၣ်သရၣ်သ့ၣ်တဖၣ်န့ၣ် စၢကွၢ်မၤကွၢ်ဆဲးကွၢ်ဝဲဒၣ် Joe Pickering တဝဲနီၤ. ဘျီဒ်န့ၣ်နီၤ ကသံၣ်သရၣ်တဲဝဲဒၣ်လၢ Joe Pickering ဝဲအံၤန့ၣ်နီၤ အ stroke တဘျီညါအံၤန့ၣ် နးတလၢနီၤ. အဃိန့ၣ် stroke န့ၣ် အကဲဝဲဒၣ်ဒ်သိးတၢ်ထီၣ်ဘၣ်နာ်က့ အကဲဝဲဒၣ်ခီဖျိလၢအခိၣ်နူာ်ပူၤန့ၣ် သွံၣ်သ့ၣ်တဖၣ်န့ၣ် လဲၤတၢ်တဘၣ်လီၢ်ဘၣ်စးဘၣ်, သွံၣ်ကိၢ်လိၣ်မ့ၢ်ဂ့ၤ ဘျီဃာ်ဝဲဒၣ်တၢ်ကန့ၣ်မ့ၢ်ဂ့ၤမ့ၢ်နီၤ. အဃိန့ၣ် မၤဘၣ်ဒိဝဲဒၣ်ခိၣ်နူာ်ကန့ၣ်မ့ၢ်နီၤ. ဒီးယပၢ်သံန့ၣ် အသံဝဲဒၣ်လၢ stroke စ့ၢ်ကီးလီၤ. အကဲဒၣ်ဒ်သိးပယီၤကိးဝဲဒၣ်လၢ ဦးနှောက်သွေးကြောပြတ် အီၤန့ၣ် ဒ်သိးနခိၣ်နူာ်အထူၣ်အသွံၣ်အကျိၤသ့ၣ်တဲာ်ကန့ၣ်စ့ၢ်မ့ၢ်နီၤ. ဘျီဒ်န့ၣ် Joe Pickering တဝဲန့ၣ် ကသံၣ်သရၣ်တဲလၢတၢ်မုၢ်လၢ်တအိၣ်လၢၤဘၣ်နီၤ, အခိၣ်နူာ်တဝဲန့ၣ်သံဝဲဒၣ်လံ. ဒီးဒီပုၢ်ဝဲၢ်တၢ်လၢနခိၣ်နူာ်မ့ၢ်သံန့ၣ်နီၤ လီၤပျံၤနီၤ, ဘၣ်မနုၤဃိလဲၣ် ကဲဒၣ်နသံလံနီၤ, နမူဘၣ်ဆၣ်နသံလံ. စ့ၢ်န့ၣ် နခိၣ်နူာ်မ့ၢ်သံန့ၣ် နမိၢ်ပှၢ်န့ၣ် အမၤတၢ်ဒ်လီၤ, ဒ်သိးနသးဖျၢၣ်န့ၣ် ကစံၣ်ဒ်လီၤ, နသွံၣ်သ့ၣ်ကလဲၤဝဲဒၣ်, ဘၣ်ဆၣ်ဒီး နကဲထီၣ်ဝဲဒၣ်ဒ်သိးလၢ နအိၣ်ဒၣ်ကန့ၣ် ခီဖျိလၢနခိၣ်နူာ်န့ၣ် control နမိၢ်ပှၢ်ဒီဂၤမ့ၢ်နီၤ, တၢ်ဟူးတၢ်ဂဲၤသ့ၣ် တၢ်သ့ၣ်ညါသ့ၣ် တၢ်နၢ်ဟူသ့ၣ် တၢ်ခဲလၢာ်န့ၣ် signal န့ၣ် ဟဲလၢခိၣ်နူာ်မ့ၢ်ဧါနီၤ, လီၤဂာ်ဝဲဒၣ်ဒ်သိး remote control ဖျၢၣ်မ့ၢ်နီၤ. ဘျီ remote control ဖျၢၣ်မ့ၢ်တအိၣ်လၢၤဘၣ်ဒ်န့ၣ်နီၤ TV တဖျၢၣ်န့ၣ် နမၤသ့နီတမံၤဘၣ်, မ့ၢ်ဂ့ၤဒၣ်လဲာ် ကဲအပိာ်စၢ်ကန့ၣ်. အဃိန့ၣ်နီၤ Joe Pickering တဝဲန့ၣ် ကသံၣ်သရၣ်တဲဒၣ်လၢတၢ်မုၢ်လၢ်တအိၣ်လၢၤဘၣ်နီၤ, အဝဲ တမူလၢၤဘၣ်မ့ၢ်နီၤ, အမ့ၢ်မူဒၣ်လဲာ်န့ၣ် တမ့ၢ်လၢဒ်သိးအကဂ့ၤထီၣ်ဝဲဒၣ်လၢၤဘၣ်, ကအိၣ်ဝဲဒၣ်လၢ vegetation stage လီၤ. ဒ်သိးန့ၣ် အခိၣ်နူာ်သံလံနီၤ, မိၢ်ပှၢ်န့ၣ် ကအိၣ်ဒၣ်ကန့ၣ် ကသးဒၣ်ကန့ၣ်လီၤ, တမ့ၢ်လၢဂဲၤဆၢထၢၣ်ဟူးထၢၣ်ဂဲၤထၢၣ်အိၣ်မူသ့လၢၤဘၣ်ကန့ၣ်မ့ၢ်နီၤ. ဖဲန့ၣ်န့ၣ် ကသံၣ်သရၣ်တဝဲန့ၣ်နီၤ သံကွၢ်ဝဲဒၣ် Joe Pickering ဒ်သိးအမိၢ်ဒီးအဒီပုၢ်ဝဲၢ်ဒီးအဝဲန့ၣ်အဒ့ခွါနီၤ လၢအဝဲၢ်ကၠီနီၤ လၢအဟဲဝဲဒၣ်လၢတၢ်ဆါဟံၣ်သ့ၣ်တဖၣ်နီၤ လၢအဝဲသ့ၣ်ကမၤဝဲဒၣ်တၢ်ဆၢတဲာ်ဒ်လဲၣ်နီၤ. ဒီး ဖဲန့ၣ်န့ၣ် အဝဲသ့ၣ်ဆိကမိၣ်ဝဲဒၣ်မ့ၢ်နီၤ, Joe Pickering မ့ၢ် ခိၣ်နူာ်မ့ၢ်သံလံအီၤဒ်န့ၣ်နီၤ အမ့ၢ်တမူထီၣ်လၢၤဘၣ် ဒ်သိး အမိၢ်ပှၢ်န့ၣ် ဟူအသးဖျၢၣ်န့ၣ် စံၣ်ဒံးလီၤ, ဘၣ်ဆၣ်ဒီးခိၣ်နူာ်ဖျၢၣ်မ့ၢ်တမၤလၢၤဒီးဒ်န့ၣ်နီၤ တမ့ၢ်လၢပကတဲဒ်လဲၣ် အိၣ်မူဟူးဂဲၤလဲၤက့ၤဖံးမၤသ့လၢၤဘၣ်မ့ၢ်နီၤ, အိၣ်ဒၣ်လီၤလၢကမံလီၤဒီးယုာ်လၢအဝဲန့ၣ် လီၢ်မံခိၣ်ဒီး ပှၤဘၣ်သရီနုာ်တၢ်အီၣ်ကန့ၣ် ကအိၣ်ဒၣ်ကန့ၣ် တစိၤသးလီၤနထံၣ်ဧါ. အဃိသတးန့ၣ် ဟံၣ်ဖိဃီဖိန့ၣ် ဆၢတဲာ်ဝဲဒၣ်လၢနီၤ အဝဲန့ၣ် ပှၤကထုးလီၤကွံာ်ဝဲဒၣ် life support မ့ၢ်နီၤ, ဒ်သိး oxygen ဧါနီၤ, ကယဲၢ်တၢ်လၢပှၤသရီန့ၣ် ကသံၣ်လၢပှၤကပာ်မူအီၤနီၤ တၢ်တဒူၣ်န့ၣ်မ့ၢ်နီၤ, ပှၤကထုးလီၤကွံာ်ဝဲဒၣ်တခါတခါ. ဒီးဖဲန့ၣ်ဆၢကတီၢ်န့ၣ် ဘၣ်ဝဲဒၣ်လၢ Joe Pickering အပၢ်တဝဲန့ၣ် ဟဲတုၤဝဲဒၣ်လၢတၢ်ဆါဟံၣ်နီၤ, ကဘၣ်လၢဟါလီၤခီယဲနီၤ, ဘျီဒ်န့ၣ် အဟံၣ်ဖိဃီဖိသ့ၣ်တဖၣ်တဲပၠးဝဲဒၣ်လၢ အဝဲသ့ၣ်မၤဝဲဒၣ်တၢ်ဆၢတဲာ်လၢနီၤ ကဖျိးလီၤကွံာ်ဝဲဒၣ် Joe Pickering အ life support သ့ၣ်တဖၣ်နီၤ. ဒီးဖဲန့ၣ်ဆၢကတီၢ်န့ၣ် Joe Pickering အပၢ်တဝဲန့ၣ်နီၤ အသးဒိၣ်ထီၣ်ဒၣ်တဘျီဃီလီၤ. အခီၣ်ထံးန့ၣ် အဝဲတဲဒၣ်ကသံၣ်သရၣ်သ့ၣ်တဖၣ်နီၤ တဘၣ်ဖျိးလီၤတဂ့ၤမ့ၢ်နီၤ, ဘၣ်ဆၣ်ဒီးကသံၣ်သရၣ်သ့ၣ်တဖၣ်တဲဒၣ် ပမၤတၢ်ဆၢတဲာ်ဝံၤလံ ဒီးပဒုးသ့ၣ်ညါဝဲဒၣ်ဒ်သိး donors သ့ၣ်တဖၣ် ပှၤလၢကမၤန့ၢ်ဝဲဒၣ် အသူၣ်အသးကလ့ကမီၤအမဲာ်ချံအတၢ်သ့ၣ်တဖၣ်နီၤ, ဒ်သိးပှၤလၢအလိၣ်ဘၣ်ဝဲဒၣ်အဂၤသ့ၣ်တဖၣ်န့ၣ်နီၤ ပှၤကဟ့ၣ်လီၤကွံာ်လီၤမ့ၢ်နီၤ. စံးတၢ်န့ၣ် ပှၤကထုးလီၤကွံာ်အ life support ဘျီန့ၣ် ပှၤကအိးထီၣ်ဟၢဖၢ ပှၤကဟံးထီၣ်တၢ်လၢဟံးန့ၢ်ခဲလၢာ်ဒီး ပှၤကဟ့ၣ်လီၤလၢပှၤဆူးက့ဆါဘီအဂၤလီၤနီၤ. ဖဲန့ၣ်န့ၣ် Joe Pickering အပၢ်တဝဲန့ၣ်နီၤ အဝဲသးပှံၢ်ထီၣ်ဒၣ်နီၤ, ဘျီအဝဲက့ၤဝဲဒၣ်လၢကါထၢဝဲဒီး ဟဲကၠီၣ်ဝဲဒၣ်ကျိနီၤ. ဘျီဖဲလၢဟဲကၠီၣ်ဝဲဒၣ်ကျိဆၢကတီၢ်န့ၣ် တၢ်ဆါဟံၣ်အိၣ်ဒီး security နီၤ, တၢ်ဆါဟံၣ် security တဝဲန့ၣ် ဟံးကွံာ်ဝဲဒၣ်အကျိ, ဘၣ်ဆၣ် အဝဲလဲၤစံၣ်နုာ်သဖိနုာ်ဝဲဒၣ်လၢအဝဲန့ၣ် တၢ်ဆါဟံၣ်ဒၢးခါလၢပှၤပာ်ဝဲဒၣ် John Pickering တဝဲနီၤ. ဒီးအဝဲမၢဝဲဒၣ်ကသံၣ်သရၣ်သ့ၣ်တဖၣ်န့ၣ် ဟးထီၣ်ဝဲဒၣ်နီၤ, တဲဝဲဒၣ်လၢ သုဆိကမိၣ်ဝဲဒၣ်လၢယကျိအိၣ်တခိၣ်လီၤန့ၣ် ယကျိအိၣ်ဒံးဝဲဒၣ်တခိၣ်ဒံးနီၤ. အဃိန့ၣ် အဝဲနီၣ်ဟးထီၣ်ဝဲဒၣ်ကသံၣ်သရၣ် ကသံၣ်သရၣ်မုၣ်လၢအဖျိးလီၤဝဲဒၣ်စဲး ပကတဲဒ်လဲၣ် life support လၢ John Pickering အလိၤဖၣ်န့ၣ်နီၤ, နီၣ်ဟးထီၣ်ကွံာ်ဝဲဒၣ်လၢတၢ်ချၢခဲလၢာ်ခဲဆ့ဒီးတဲဒၣ်နီၤ, ဟဲနုာ်တဂ့ၤနီၤ, သုမ့ၢ်ဟဲနုာ်န့ၣ် ယကခးသုလီၤနီၤ, ယကျိအိၣ်တ့ၢ်ဝဲဒၣ်တခိၣ်ဒံးနီၤ. ဘျီဒ်န့ၣ်နီၤ အဝဲဆ့ၣ်နီၤလီၤဝဲဒၣ်လၢအဖိခွါခီၣ်ထံးဝဲဒ်န့ၣ်နီၤ, ကၠီဃာ်ဝဲဒၣ်အဖိခွါစုနီၤ. ဘျီန့ၣ် ဃ့ဘါထုကဖၣ်ဝဲဒၣ်လဲၤလူလီၤနီၤ, ဃ့ဘါထုကဖၣ်နီၤ, ဃ့ဘါထုကဖၣ်ဒီးတဲဒၣ်နီၤ, ဖိခွါနီၤ နမ့ၢ်သံဘၣ်န့ၣ်နီၤ အဝဲန့ၣ် မၤဃူနစုနီၤ, ဒ်သိးကၠီၤတံၢ်ဂ့ၤစုနီၤ, မၤဃူနစုနီၤ. ဘျီတဲဒၣ်ကစၢ်ဧၢ မၤစၢၤယၤနီၤ, ယသ့ၣ်ညါလၢယဖိခွါဝဲအံၤန့ၣ် တသံဒံးဘၣ်နီၤ, မၤစၢၤယၤန့ၣ် အဝဲဃ့ဘါထုကဖၣ်နီၤနီၤ. ဘျီဖဲန့ၣ်န့ၣ် တၢ်ဆါဟံၣ်ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ကိးပလံးနီၤ, ဒီးပလံးဟဲဝဲဒၣ်ဒီဒူၣ်နီၤ, ပလံးဟဲဝဲဒၣ်လၢကျိသ့ၣ်မတၤသ့ၣ်ဒီး ပလံးဟဲကဝီၤဃာ်န့ၣ်န့ၣ်နီၤ, stand out နီၤ, စံးတၢ်န့ၣ် အဝဲန့ၣ်ခိးဆၢဃာ်ဝဲဒၣ်ပလံးလီၤနီၤ, တဲဝဲဒၣ်လၢ ယအိၣ်ဒီးကျိနီၤ, ဟဲနုာ်တဂ့ၤ နဟဲနုာ်ဒီးယခးလီၤနီၤ. ဘျီဒ်န့ၣ်နီၤ လၢ 3 နၣ်ရံၣ်အတီၢ်ပူၤတဝဲနီၤ, 3 နၣ်ရံၣ်အတီၢ်ပူၤတဝဲန့ၣ်နီၤ အဝဲဆ့ၣ်နီၤဝဲဒၣ်လၢအဖိခွါခီၣ်ထံးနီၤ. ဘျီန့ၣ် ကၠီၤတံၢ်ဃာ်ဝဲဒၣ်အဖိခွါစုနီၤ, ဘျီန့ၣ် ဃ့ဘါထုကဖၣ်ဝဲဒၣ်လဲၤလူလီၤနီၤ. ဃ့ဘါထုကဖၣ်တခီခီန့ၣ်နီၤ ပလံးတဖၣ်တဲအီၤနီၤ, ပာ်လီၤတၢ်စုကဝဲၤဟဲက့ၤထီၣ်န့ၣ် အဝဲတဲဆၢဒၣ်ပလံးနီၤ, ဟဲနုာ်တဂ့ၤ နဟဲနုာ်မ့ၢ်ဘူးဒီးခးသုလီၤနီၤ. ဘျီဒ်န့ၣ်နီၤ အဝဲတဝဲန့ၣ်နီၤ ကၠီၤဃာ်ဝဲဒၣ်အဖိခွါအစုဒ့ကၢ်န့ၣ်ယါနီၤ, တုၤလၢအဝဲန့ၣ် 3 နၣ်ရံၣ်ဘျဲၣ်ထီၣ်ဖဲန့ၣ်ဘၣ်န့ၣ်န့ၣ်နီၤ အဖိခွါစုတဝဲန့ၣ် ဃူထီၣ်ဝဲဒၣ်နီၤ. ဘျီဖဲန့ၣ်န့ၣ်နီၤ အဝဲကွၢ်လီၤဝဲဒၣ်အဖိခွါန့ၣ်နီၤ, အဖိခွါကွၢ်ထီၣ်ဝဲဒၣ်အမဲာ်သးနီၤ. ဘျီဒ်န့ၣ်နီၤ ဖဲန့ၣ်န့ၣ် အဝဲကိးပသူထီၣ်ဝဲဒၣ်နီၤ, တဲဒၣ် ကၠီၤတသံဒံးဘၣ်နီၤ, ကၠီၤတသံဒံးဘၣ်နီၤ. ဘျီဖဲန့ၣ်န့ၣ် အဝဲတဲဝဲဒၣ်ပလံးနီၤ, ယကပာ်လီၤတၢ်စုကဝဲၤလီၤနီၤ. ဘျီမၢဒၣ်ကသံၣ်သရၣ်ဟဲကွၢ်အဖိခွါမးနီၤ. ဖဲန့ၣ်န့ၣ် အဝဲဟဲက့ၤထီၣ်ဝဲဒၣ် အနီၢ်ကီၢ်န့ၣ်ယါ အကျိမးတအိၣ်ဘၣ်, အကျိန့ၣ်အိၣ်ဒၣ်တခိးတၢ်တၢ်လီၤ ပှၤဟံးကွံာ်အတၢ်နီၤ. ဘၣ်ဆၣ်ဒီးအတဲလီၤအီၣ်ဝဲဒၣ်လၢအအိၣ်ဒီးကျိနီၤ, ပှၤဆိကမိၣ်လၢအအိၣ်ဒီးကျိနီၤ. ဘၣ်ဆၣ်ဒီးနီၤ အဝဲသ့ၣ်ညါဝဲဒၣ်နီၤ လၢအပူၤကွံာ်ဖးယံာ်န့ၣ် အဖိခွါတဝဲတၢ်ထီၣ်ကၢအံၤတဘျီ ပှၤဆိကမိၣ်လၢအသံနီၤ. နာ်က့သ့ၣ်န့ၣ်နီၤ အဝဲကဲပၢ်တဂၤန့ၣ် အသ့ၣ်ညါဝဲဒၣ်လီၤနီၤ. တကးဒံးဘၣ်န့ၣ်နီၤ အဝဲဆ့ၣ်နီၤန့ၣ် ဃ့ဘါထုကဖၣ်ဒၣ်လၢကစၢ်ယွၤကမၤတၢ်လီၤလးလီၤနီၤ. ဖဲန့ၣ်န့ၣ် အဝဲကၠီၤဃာ်ဝဲဒၣ်အဖိခွါစုနီၤ. ဃ့ဘါထုကဖၣ်ဒၣ်လဲၤလိၣ်လီၤနီၤ. အဃိန့ၣ်နီၤ အဝဲသ့ၣ်ညါဝဲဒၣ်လၢအမ့ၢ်န့ၢ်ဘၣ်ဒၣ်တၢ်ဆၢကတီၢ်နီၤ 3 နၣ်ရံၣ် 4 နၣ်ရံၣ်န့ၣ်နီၤ တမ့ၢ်လၢအဖိခွါကသံဘၣ်နီၤ. အဃိန့ၣ် အဝဲတဝဲန့ၣ်နီၤ မၤကမၣ်ဝဲဒၣ်တၢ်လၢတၢ်ဘၣ်အဂီၢ် စံးတၢ်န့ၣ်နီၤ အဝဲတဝဲန့ၣ် ပလံးဖီၣ်ဝဲဒၣ်အီၤ ဘျီန့ၣ် တၢ်လိာ်ကွီၢ်ဝဲဒၣ်အီၤလၢ အမၤပျံၤမၤဖုးတၢ် ဒီးသူတၢ်စုဆူၣ်ခီၣ်တကး ဒီးတၢ်စုကဝဲၤကၢန့ၣ်မ့ၢ်နီၤ. ဘျီန့ၣ် ပလံးစံၣ်ညီၣ်ဝဲဒၣ်အီၤ ဒ်သိးစံၣ်ညီၣ်ကီၢ်တဝဲဟ့ၣ်လီၤ တၢ်စံၣ်ညီၣ်လၢဘၣ်လီၤဘၣ်အဃိတဝဲန့ၣ် တနံၣ်နီၤ. ဘၣ်ဆၣ်ဒီး လၢအဝဲအဃိတဝဲန့ၣ် အဖိခွါတဝဲန့ၣ် တသံဘၣ်မ့ၢ်ဧါ. မ့တမ့ၢ်လၢပၢ်တဂၤအံၤ ဆၢထၢၣ်ဒူဒူဒီး ခိးဆၢက့ၤဝဲဒၣ် ကသံၣ်သရၣ် ခိးဆၢက့ၤ ဟံၣ်ဖိဃီဖိ ခိးဆၢက့ၤပလံးခဲလၢာ်ခဲဆ့ဒီး ဆ့ၣ်နီၤလၢအဖိခွါခီၣ်ထံးဒီး ဃ့ဘါထုကဖၣ်လၢတၢ်နာ်ဘၣ်န့ၣ် George Pickering တဝဲန့ၣ်နီၤ ပှၤကပာ်လၢအသံ ဘျီန့ၣ် ပှၤကထုးလီၤအ life support ပှၤကအိးထီၣ်အသူၣ်အသးနီၤ ပှၤကဟ့ၣ်မၤဘူၣ်လီၤ ဘျီန့ၣ် ပှၤကလဲၤခူၣ်လီၤအမိၢ်ပှၢ်ခိၣ်လိၤန့ၣ် ဝံၤလီၤမ့ၢ်ဧါနီၤ. ဘၣ်ဆၣ်ဒီးခီဖျိလၢပၢ်ဝဲအဃိန့ၣ် အဖိခွါဝဲန့ၣ် အိၣ်မူဒံးဝဲဒၣ်တုၤခဲအံၤဒံးနီၤ. ဒီး George Pickering အပၢ်တဝဲန့ၣ် လီၤဘၣ်ထီၣ်က့ၤ ဘၣ်ဆၣ်ဒီးလီၤဘၣ်ဒၣ်ထီၣ်စှၤလါဘျီန့ၣ်န့ၣ်နီၤ တၢ်ဆှီၣ်လီၤန့ၢ်က့ၤဝဲဒၣ် တၢ်စံၣ်ညီၣ်လၢတၢ်ဟ့ၣ်ဝဲဒၣ်အီၤ ဒီးအဝဲဟးထီၣ်ဘးဝဲဒၣ်နီၤ. ဒီးပှၤ interview ဝဲဒၣ်လၢခံန့ၣ် အဖိခွါတဲဒၣ်ခီဖျိလၢအဝဲအပၢ်အဃိတဝဲန့ၣ်နီၤ ခီဖျိလၢအပၢ်အတၢ်အဲၣ်နီၤ ခီဖျိလၢပၢ်အတၢ်နာ်အဃိန့ၣ် အဝဲမူဒံးဝဲဒၣ်နီၤ. အဃိန့ၣ် ဒီပုၢ်ဝဲၢ်နဒိကနၣ်ဝဲဒၣ် story တခါအံၤန့ၣ် နတူၢ်ဘၣ်ဝဲဒၣ်ဒ်လဲၣ်နီၤ. တၢ်လၢပကဲမိၢ်ပၢ်န့ၣ် ကစၢ်ယွၤဃုထၢပှၤလၢပကဘၣ်ဒီသဒၢပဖိနီၤ. အဃိန့ၣ် လီၤဆီဒၣ်တၢ်ပအိၣ်လၢကီၢ်အမဲရကၤဝဲအံၤ ထံကီၢ်တၢ်သိၣ်တၢ်သီတၢ်ဘျၢပဒိၣ်သ့ၣ်လၢအဲၣ်ဒိးဟံးစိဟံးကမီၤလၢ အဝဲန့ၣ် ဟံၣ်ဖိဃီဖိအဖီခိၣ် ဒီးအဲၣ်ဒိးဟံးန့ၢ်ကွံာ်မိၢ်ပၢ်တၢ်ခွဲးတၢ်ယာ်န့ၣ် အိၣ်ဝဲဒၣ်မးအဃိသတးန့ၣ်နီၤ အါစုအါဘျီန့ၣ် ပကဘၣ်ဆၢထၢၣ်ဝဲဒၣ်လၢပဖိအဂီၢ်ဒူဒူနီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ဒိလၢ John Pickering အပၢ်တဝဲန့ၣ်နီၤ လၢတၢ်နာ်ဒီးလၢတၢ်အဲၣ်အဖိခွါအဖီခိၣ်န့ၣ်နီၤ ဆၢထၢၣ်ဝဲဒၣ်ဒူဒူအဃိန့ၣ် အဖိခွါတဝဲန့ၣ်နီၤ မူဒံးဝဲဒၣ်နီၤ. အဝဲအံၤန့ၣ်မ့ၢ်ဝဲဒၣ်တဟါညါအံၤ တၢ်လၢယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်သုန့ၣ်လီၤ. သုဒိကနၣ်မ့ၢ်မုာ်န့ၣ် ဟ့ၣ်ယၤ thumbs up ကွဲးလီၤ comment, subscribe စ့ၢ်ကီးဝဲဒၣ်လၢ channel ဖီလာ်န့ၣ်တက့ၢ်.